ဖီဘုကနၤဒ် ကနၤ ကနၤဝဲ နခုခွါလၢနဘိလီၤန့ၣ်လီၤ. ဘၣ်ကနၤနၤဖီဘု ပှၤနဖီကနၤနီၤ, နဖီထီၣ်တမူတဘျီယဲယဲ, မ့ၢ်ဧါ, ကနၤ ကနၤ နကးဘၢခိၣ်တကၠိလီၤဒီး အဝဲ အမ့ၢ်ကလၤလီၤနဘူးလီၤထံဒ် ကဲ original န့ၣ် နွဲမ့ၢ်လဲၣ်, ဘၣ်ပြောချင်လဲၣ် ပြောချင်လို့ပြော မင်းအောင်လှိုင် သေတော့မယ်လို့ မင်းအောင်လှိုင် သေတော့မယ်, စော်မဲလုံး စော်မဲလုံးလည်း သေတော့မယ်လား, မကြာတော့ဘူးနော်, ဟိုမနေ့က သူ့လူတွေ ဘယ်နှစ်ယောက်ကျလဲ, 90, အယောက် 90 ကျပဲ မဟုတ်လား. 90, အယောက် 90 ကျပဲ, သူ့တရားလည်း ပျောက်ပြီ. မ့ၢ်ယလဲၤကွံာ်ဖးအပူၤဖျဲၣ်တပိၢ်ဒီး ဘံၣ်ကဲတဲဒ်န့ၣ်, အဝဲ ပှၤပှ့ၤဒီးနကသူယိၣ်န့ၣ်ကတဲလီၤ, တၢ်ဘျုးလီၢ်မုၢ်ဖးတံၢ်သ့ၣ်နီၤ, တၢ်မဲာ်ညါန့ၣ်သ့ၣ်ညါတၢ်လီၤ တၢ်ကီတၢ်ခဲ, လံာ်သီဂီၤ weather လီၤတဲ စံးဘျုးဘၣ်သုဒိၣ်မးလၢ, စံးဘျုးဘၣ်သုဒိၣ်မးလၢသုမၤဆီၣ်ထွဲမၤစၢၤပှၤကညီဖိနီၤ, ကညီဖိဘၣ်အဲၣ်ကညီဖိလီၤ အံၤကွၢ်လဲၣ်, ထိၣ်ကျိလံခါ, ပကစးလီၤ, သုးခိၣ်တကျိၤအံၤ, အဝဲဘီခိၣ်သူဂီၤသုးခိၣ်န့ၣ်, ပယီၤလၢပယီၤပျံၤလီၤအပှဲၤန့ၣ်, ဒိလီၤ, လၢပှၤဒိ camera ကစၢ်, ပယီၤနၢ်ဟူန့ၣ်ပျံၤလီၤ ဘီသိၣ်သူသုးကျိၤနီၤ, ယၤန့ၣ်, ယတလုၢ်န့ၣ် special လီၤ ပှၤတလီၤဃာ်ယၤနီတဂၤဘၣ်, ခီဖျိအီၤတန့ၢ်ဘၣ်, နမါအိၣ်လံဧါ, မါအိၣ်လံ, နဖိဝဲလီၤ, ဒီးန့ၣ်ခံလါလံ, ဒီးခံလါ, နမံၤဘၣ်မံၤယဲလဲၣ် တၢ်ဘျုးနီၤ.